နၤလၢအဂ့ၤ ဒီပုၢ်ဒီဝဲၢ် တၢ်မူတကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ အဝဲဒၣ်ယတံၤသကိးတဂၤနီၤ အဝဲကွဲးထီၣ်ခိန့ၢ်ယၤပယီၤအတၢ်ကစီၣ်တခါနီၤ, တံၤသကိးတဂၤအံၤဒီး အဝဲဖဲယလိၣ်ဘၣ်အခါန့ၣ် အါတက့ၢ်လၢယဆၢသၢအီၤန့ၣ်စ့ၢ်ကီးလီၤ. နီၢ်တဝီညါအံၤ အဝဲကွဲးထီၣ်ခိန့ၢ်ယၤလၢ DVB အတၢ်ကစီၣ်တခါနီၤ, ဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤအကစီၣ်ခါခါအံၤလီၤနီၤ, လၢအကဲထီၣ်ဝဲဒၣ်သးလၢ ကးအ့စ့ၣ်ကၠံနီၤ. အဃိသတးဒီးန့ၣ်ဒီး တၢ်ကစီၣ်တခါအံၤဒီး အဝဲ ဘၣ်စံးဘျုးဘၣ်နီၤ ယတံၤသကိးတဂၤဒိၣ်မးနီၤ, ခီဖျိလၢအဝဲတၢ်မၤစၢၤအဃိန့ၣ်ဒီး ယရၤလီၤနီၤ ဘၣ်တၢ်ကစီၣ်တခါအံၤန့ၣ်လီၤ. အတၢ်ကစီၣ်န့ၣ် အဝဲကွဲးဝဲဒၣ်ဒ်အံၤနီၤ, ကးအ့စ့ၣ်ကၠံ ဝ့ၢ်သုးကီၣ်ကးကရၢ သုးရ့ၣ်သၢရ့ၣ် KNLA သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲ ဖီၣ်သမူချုးအကျါ ပၣ်ဃုာ်သုးရ့ၣ်ခိၣ်နီၤ. အဝဲန့ၣ် တၢ်ကစီၣ်ခီၣ်ထံးခီၣ်ဘိန့ၣ် ဒ်သိးယတဲမုၢ်ကီၢ်န့ၣ်လီၤ မ့ၢ်ဝဲဒၣ် DVB အတၢ်ကစီၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ် ကးအ့စ့ၣ်ကၠံအဝ့ၢ်နီၤ. ဖဲန့ၣ်န့ၣ်တဲဝဲဒၣ် ပယီၤအသုးတၢ်လီၢ်နီၤ ခဲလၢာ်န့ၣ် သုးရ့ၣ်သၢရ့ၣ်နီၤ, သုးရ့ၣ်သၢရ့ၣ်န့ၣ်နီၤ အဝဲဒၣ် KNLA နီၤ ဒီးအဝဲဒၣ်သုးပာ်ဖှိၣ်အဂၤသ့ၣ်တဖၣ်န့ၣ် ထီၣ်မၤန့ၢ်ဝဲဒၣ် ဝံၤဘျီန့ၣ်တဲဝဲဒၣ် တၢ်ထီၣ်မၤန့ၢ်ဘျီဝဲအံၤနီၤ ဖီၣ်သမူချုးစ့ၢ်ကီးဝဲဒၣ်နီၤ ဒီးပယီၤအသုးရ့ၣ်ခိၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ ပတထံၣ်ကြီလၢကညီတၢ်ကစီၣ်ကွဲးလီၤဝဲဒၣ်ဘၣ်နီၤ, ဘၣ်ဆၣ်သနာ်က့ဒီးန့ၣ်ဒီး လၢပယီၤအတၢ်ကစီၣ်ဒုးပှၤကွဲးလီၤဝဲဒၣ် ခးဟ့ခးဟိရးမးနီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤနီၤ, တဲဝဲဒၣ်လၢ ကညီကီၢ်စဲၣ် ကးအ့စ့ၣ်ကၠံအဝ့ၢ် သုးကီၣ်ကးကရၢ သုးရ့ၣ်နီၤ, သုးရ့ၣ်တဖၣ်န့ၣ် အမ့ၢ်ဝဲဒၣ် ခမရ 283, 284 ဒီး 32 သုးရ့ၣ်သၢရ့ၣ်န့ၣ် KNLA သုးပာ်ဖှိၣ် သိၣ်မှံၤသုးကရူၢ်တဖၣ် ထီၣ်ဒုးအီၤ လါယနူၤအါရံၤ 4 သီဂီၤဝံၤ မၤန့ၢ်ဝဲဒၣ်သုးကီၣ်ကးကရၢသုးကလၢၤန့ၣ် KNLA သုးပာ်ဖှိၣ်ကရူၢ်ပှၤကတိၤတၢ်ပၢတဲဝဲန့ၣ်လီၤ. အဝဲအံၤန့ၣ် ပကတဲတ့ၢ်မးလၢတၢ်ကစီၣ်တိၢ်ခိၣ်တကမဲာ်နီၤ, တဲဝဲဒၣ်လၢသုးရ့ၣ်သၢရ့ၣ်န့ၣ် ဒ်သိးဒီး အမံၤအသၣ်အိၣ်ဝဲဒၣ်န့ၣ်လီၤနီၤ, 283, 284 ဒီး 32 နီၤ, အဝဲန့ၣ်ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ, ဒီးအဝဲဒၣ်သုးပာ်ဖှိၣ်ကရူၢ်သ့ၣ်တဖၣ်နီၤ ပာ်ဖှိၣ်ထီၣ်သးဝံၤ တဲဝဲဒၣ်ဖဲလါ January 4 သီဖဲ မဟါတနံၤဂီၤခီန့ၣ်လီၤ. နီၤ ထီၣ်မၤန့ၢ်ဝဲဒၣ်န့ၣ်လီၤ. နီၤ အဝဲန့ၣ် လၢပပှၤတကပၤနီၤ ပှၤကတိၤတၢ်ပၢနီၤ အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါကွဲးဝဲဒၣ် သုးကီၣ်ကးကရၢသုးတခီပၤ မဟါတနံၤ ခးလီၤစၢၤတၢ်လၢကလံၤကျါနီၤ ဒီတနၤကျၢၤနာ်က့ တဂီၤညါအံၤ ကးအ့စ့ၣ်ကၠံဝ့ၢ် သုးကီၣ်ကးကရၢသုးကလၢၤ ပမၤန့ၢ်ဝဲဒၣ်လံ သုးကီၣ်ကးကရၢသုးတကပၤ ဘၣ်ဒိဘၣ်ထံးဒီးသံအါ ဖီၣ်ချုးသမူအီၤ အိၣ်ဝဲဒၣ်စ့ၢ်ကီး ဒီး KNLA သုးပာ်ဖှိၣ်တကပၤစ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ် စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကတိၤပာ်ဖျါနီၤ ပယီၤတဒုတဲဝဲဒၣ် ဂုာ်ကျဲးစၢးဟဲမၤစၢၤလီၤနီၤ အပှၤသုးဖိသ့ၣ်တဖၣ်ဒုးလဲၣ်ကိးက့ၤလီၤနီၤ ခးစၢၤလီၤတၢ်လၢ ကျိဖးဒိၣ်လၢကလံၤကျိၤတဲဝဲဒၣ်နီၤ သီတနၤကျၢၤ ဘၣ်ဆၣ်သနာ်က့နီၤ အဝဲဒၣ်ပကတဲတ့ၢ်မးလၢ ပပှၤသ့ၣ်တဖၣ်န့ၣ်ဒီး တတ့စၢ်လီၤအဂံၢ်ဘါဘၣ်နီၤ တၢ်ခးလီၤသးအဝီဝဲအံၤန့ၣ် လၢပယီၤတကပၤန့ၣ် သံဝဲဒၣ်အါတဲဝဲဒၣ် ဒီးလၢပပှၤတကပၤသနာ်က့ဒီး တၢ်ဘၣ်ဒိဘၣ်ထံး အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလီၤတံၢ်လီၤတၢ်တခါအံၤနီၤ ယိၤတဲဝဲဒၣ် เป็นเรื่องที่ต้องทำใจ နီၤ ဘၣ်မနုၤအဃိသတးလဲၣ် တၢ်လၢတၢ်ဒုးတၢ်ယၤဒုး နခးပှၤပှၤခးနၤလီၤ. အဃိသတးဒီးန့ၣ် တၢ်ဘၣ်ဒိဘၣ်ထံးဒုးအိၣ်ဒၣ်ဃီနီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဖဲတၢ်ဒုးကတီၢ်အပူၤ သုးကီၣ်ကးကရၢတကပၤနီၤ ခးကမၣ်ဝဲဒီး KNLA သုးပာ်ဖှိၣ် အဝံသးစူၤ သုးကီၣ်ကးကရၢတပၤ ကမၣ်ဝဲ ဒီး KNLA သုးပာ်ဖှိၣ်ကရူၢ် ဒီးသုးကဘီယူၤ helicopter တၢ်လီၢ်မ့ၣ်ပိၢ် တၢ်တၢၤလီၤမ့ၣ်ပိၢ်ကွၢ်သၢ ကမၣ်အဃိ သုးရ့ၣ် 284 ဘၣ်ဒိဘၣ်ထံးသံဝဲဒၣ်အါအဂ့ၢ်န့ၣ် KNLA သုးပာ်ဖှိၣ်ကရူၢ်တဲဝဲဒၣ်န့ၣ်လီၤ. တၢ်တခါယနၢ်ပၢၢ်လံ, ယဆိကမိၣ်သးလၢပယီၤအကဘီယူၤန့ၣ် အဝဲဟဲခးလီၤတၢ်န့ၣ်ဒီး ယဆိကမိၣ်သးလၢအဝဲတိာ်ပာ်လၢကဟဲခးလီၤဝဲဒၣ်လၢ သုးပာ်ဖှိၣ် ကညီသုးပာ်ဖှိၣ်သ့ၣ်တဖၣ်န့ၣ် အအိၣ်လီၤ. ဘၣ်ဆၣ်သနာ်က့တဲဝဲဒၣ် အတၢ်ခးလီၤဘျီဝဲအံၤန့ၣ် အတၢ်လဲၤကမၣ်န့ၢ်အီၤ လဲၤဘၣ်ကဒါဝဲကဒဲကဒဲလီၤ. ဘၣ်ဝဲဒၣ်ပယီၤသုးရ့ၣ်ခံ ဃိးလွံၢ် တီတီန့ၣ်တဲဝဲ အဃိသတးဒီးန့ၣ်ပှၤ အဝဲန့ၣ်ပယီၤကဒဲကဒဲလီၤ ခးကမၣ်လိာ်သးသံဝဲဒၣ်န့ၣ် အါမးတဲဝဲဒၣ် အဝဲန့ၣ်ဒီးလၢ ပပှၤတကပၤ ကညီသုးပာ်ဖှိၣ်ကရူၢ်န့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ်ဒ်န့ၣ် ပှၤကညီတဲဝဲဒၣ်ဘၣ်ပူၤလီၤ. အနီၢ်ကီၢ်ဝဲအံၤန့ၣ် တမ့ၢ်တၢ်ဂ့ၢ်ကဲထီၣ်သးတအိၣ်တဘျီဘၣ် လၢအဝဲ သုးက့ဃု ဖဲ တၢ်လီၢ်ဖဲအပူၤကွံာ်န့ၣ် ဖဲသ့ၣ်ဘီဘိအခွ့ၣ်ခွီၣ်န့ၣ် တၢ်ကဲထီၣ်သးဒ်န့ၣ်အိၣ်စ့ၢ်ကီး ပနၢ်ဟူဘၣ်လၢအပူၤကွံာ်န့ၣ် ဟဲခးခးခးလီၤတၢ် ကၠဲလီၤဝဲဒၣ်အတကိးကျါန့ၣ် ထုးထုးကလါန့ၣ် အါယၤပာ်ယၤဂ့ၤမး အဝဲန့ၣ် န့ၢ်ဂံၢ်ယၤဂ့ၤကတၢၢ် ယဘၣ်သးဟ့ၣ်လၢအတၢ်န့ၣ် ကမၣ်နၢၤကန့ၣ်ကိးမုၢ်နံၤဒဲးလီၤ. ဝံၤဘျီန့ၣ် ဆူမဲာ်ညါန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ သုးကီၣ်ကးကရၢတပၤ ဘၣ်ဒိဘၣ်ထံးအကျါ ပၣ်ဃုာ်သုးရ့ၣ်ခိၣ် အဝဲသ့ၣ်သံဒီးဘၣ်ဒိအါ အါဝဲ နာ်က့ တသ့ၣ်ညါတၢ်ဂ့ၢ်လီၤတံၢ်လီၤဆဲး ခဲလၢာ်ဒံးဘၣ် ဖီၣ်န့ၢ် ချုးဝဲဒၣ်ဒီးသုးရ့ၣ်ခိၣ် အဟံၣ်ဖိဃီဖိအဟံၣ်ဒူၣ်စ့ၢ်ကီးန့ၣ် သုးပာ်ဖှိၣ်ကရူၢ်စံးဝဲဒၣ်န့ၣ်လီၤ. လၢပပှၤတကပၤတဲစ့ၢ်ကီးဝဲဒၣ် တၢ်ခးလိာ်သးဘျီဝဲအံၤန့ၣ်ဒီး ပှၤလၢအဘၣ်ဒိကျါန့ၣ်ဒီး ပၣ်ဃုာ်ဝဲဒၣ်ဒီးပယီၤအသုးရ့ၣ်ခိၣ်တဂၤ ဝံၤဘျီန့ၣ်ဒီး ဖီၣ်တမူချုးဝဲဒၣ်ပယီၤအသုးရ့ၣ်ခိၣ် အဟံၣ်ဖိဃီဖိအဟံၣ်ဒူၣ်စ့ၢ်ကီး အဝဲန့ၣ်ဘၣ်တၢ်ပာ်ဖျါလၢပဝဲဒၣ်တကပၤ တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ လၢတၢ်ဒုးတၢ်ယၤအဃိ ဃိၣ်သၢဖျၢၣ် ကးအ့စ့ၣ်ကၠံတကပၤ လီၢ်ကဝီၤ 1500 ဘျဲၣ် ဃ့ထီၣ် အိၣ်ခူသူၣ်ဝဲဒၣ်လၢတၢ်ပူၤဖျဲးလီၢ် ဒီးလိၣ်ဘၣ်စ့ၢ်ကီးဝဲ ဂ့ၢ်ဂီၢ်အူတၢ်မၤစၢၤ ဒ်အမ့ၢ်တၢ်အီၣ်တၢ်အီတဖၣ် ဘၣ်ဒိဘၣ်ထံးဒီးသံအိၣ်စ့ၢ်ကီးဝဲဒၣ်န့ၣ် လီၢ်ကဝီၤပှၤဃ့အိၣ်ကမှံတဲဝဲဒၣ်န့ၣ်လီၤ. တၢ်တခါအံၤန့ၣ် ယလဲၤထံၣ်လိာ်သးဒီးအဝဲဒၣ်ဒ့မုၣ်တဂၤ အဝဲတဲပျးယၤစ့ၢ်ကီး လီၢ်ကဝီၤဝဲန့ၣ် လၢကးအ့စ့ၣ်ကၠံတကပၤ ဘၣ်ဆၣ်သနာ်က့အိၣ်လၢသုးက့ဃုအတၢ်ပၢလီၤ. အဝဲတဲယၤလၢပှၤစံၣ်တၢ်ဒုးသ့ၣ်တဖၣ်လိၣ်ဘၣ်တၢ်မၤစၢၤ ဘၣ်ဆၣ်သနာ်က့ဒီးတၢ်ဂီၤမူဒီးတၢ်ဂီၤန့ၣ် ပဃ့တန့ၢ်ဘၣ်တဲဝဲ လၢတၢ်ဘံၣ်တၢ်ဘၢသ့ၣ်တဖၣ်အဂီၢ်ခဲခါအံၤန့ၣ် ပယီၤန့ၣ် အဝဲဒၣ်အဆှါမး သ့ၣ်ညါတၢ်ဂ့ၤမး မ့ၢ်ထံၣ်တၢ်ဂီၤ မ့ၢ်ထံၣ်တၢ်လီၢ်တၢ်ကျဲန့ၣ် သ့ၣ်ညါဝဲဒၣ်လီၤ. အဃိသတးဒီးန့ၣ်ဒီး ယလဲၤနီၣ်ဘၣ်လၢစ့ပှၤဆှၢဃီၤဝဲဒၣ်အိၣ်တခါ ယဆိကမိၣ်သးလၢယဘၣ်တဲသကိးတၢ်ဒီးပှၤစ့ကစၢ်ဒ် မ့ၢ်ဟ့ၣ်ယၤခွဲးခီန့ၣ်ဒီး စ့တခါန့ၣ် ယကဆှၢလီၤ လၢတၢ်လီၢ်လၢအဝဲဒၣ်ပှၤလိၣ်ဘၣ်တၢ်မၤစၢၤသ့ၣ်တဖၣ်အလီၢ် ဘၣ်ဆၣ်သနာ်က့ဒီး ဘၣ်တဲကျၢၤကဒါက့ၤစ့ကစၢ်လၢတၢ်ဂီၤမူဒီးတၢ်ဂီၤန့ၣ် ဒိပှၤတအဲၣ်ဘၣ် ဒီးတခါဒီးခီဖျိလၢတၢ်လီၢ်ဝဲန့ၣ် အိၣ်ကၠီကၠိယံၤ ဒီးမဲဆီး အိၣ်လီၤကဒါက့ၤလၢအဝဲဃိၣ်သၢဖျၢၣ်လၢကၣ်စနၣ်ဘူရံအတၢ်ပၢအဃိသတးန့ၣ် တၢ်လၢမၤစၢၤသ့န့ၣ် ဆှၢလီၤဒၣ်တၢ် သ့ဒၣ်တၢ်ထဲစ့လီၤ. အဃိသတးန့ၣ်ဒီး ယဘၣ်တဲသကိးကဒါဒီးပှၤစ့ကစၢ် မ့ၢ်အၢၣ်လီၤဝဲဒၣ်ခီန့ၣ်ဒီး ယကဆှၢလီၤစ့တခါန့ၣ် လၢအဝဲကမၤစၢၤဝဲဒၣ်ပှၤ စံၣ်တၢ်ဒုးပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် မ့ၢ်ဟ့ၣ်ဝဲဒၣ်တၢ်ခွဲးအခွဲးမ့ၢ်နီၤ ယကဆှၢလီၤစ့တခါန့ၣ် ဝံၤဘျီန့ၣ်ဒီး ပှၤလၢအဘၣ်မူဘၣ်ဒါလၢန့ၣ်တကပၤ ကဟံးထီၣ်က့ၤဝဲဒၣ်စ့တခါန့ၣ် ကလဲၤဃုပှ့ၤန့ၢ်က့ၤဝဲ ပှၤလၢ အစံၣ်တၢ်ဒုးသ့ၣ်တဖၣ်အဂၤ 1000 ဘျဲၣ်န့ၣ် အတၢ်အီၣ်တၢ်အီန့ၣ်လီၤ. ကဲဆူမဲာ်ညါ တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ လၢအကတၢၢ်လီၤ တဲဝဲဒၣ်ဒ်အံၤ အခဲအံၤ စှၤသီအတီၢ်ပူၤ KNU သုးက့ဃုဟီၣ်ကဝီၤအပူၤ တီၤစိတကပၤအဂီၤထံး တၢ်လီၢ်အဘူးအတံၢ်တကဝီၤန့ၣ် သုးကီၣ်ကးကရၢ တကပၤသူဝဲဒၣ်အသုးဂံၢ်ဘါ ဒီးဟဲထီၣ်ဝဲသနာ်က့ တၢ်ပၢၢ်ဆၢသုးမၤန့ၢ်ဝဲဒၣ် သုးကီၣ်ကးကရၢစုတီၤဖီလာ် BGF သုးကလၢၤခံဖျၢၣ် ဃုာ်ဒီးတၢ်စုကဝဲၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး တၢ်ဒုးခဲခါအံၤန့ၣ်ဒီး ခံခူရးမး ယဆိကမိၣ်သးလၢ တလိၣ်လၢယတဲခဲလၢာ်ဘၣ် ဘၣ်ဆၣ်သနာ်က့ ဒီပုၢ်ဒီဝဲၢ်ပှၤလၢ အကွၢ်တၢ်ကစီၣ်သ့ၣ်တဖၣ်န့ၣ် သုကသ့ၣ်ညါလီၤနီၤ. ဘၣ်မနုၤအဃိသတးလဲၣ် တၢ်ဂ့ၢ်တၢ်ကျိၤဒ်အံၤ တဲဖျါထီၣ်တသ့ခဲလၢာ်ဘၣ် သပှၢ်ကတၢၢ်လီၤ. နီၢ်တၢ်သံအိၣ် တၢ်ဘၣ်ဒိဘၣ်ထံးအိၣ် နီၢ်တၢ်မၤသကိးအိၣ် ပှၤမၤသကိးတၢ်ဒၣ်က့န့ၣ် တဲဖျါထီၣ်အမံၤအသၣ်တသ့ဒံးဘၣ် တၢ်အံၤတၢ်ကွၢ်စး နီၢ်အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် နီၢ်လၢတံၤသကိးလၢအဲၣ်ဘၣ်ယၤတဂၤ နီၢ်ကွဲးဆှၢန့ၢ်ယၤန့ၣ်လီၤ. ဝံၤဘျီန့ၣ်ဒီးတၢ်လၢ အဝဲဒၣ်အဲၣ်ဒိးဒုးသ့ၣ်ညါအါထီၣ်တစဲးကဒီးန့ၣ် အဝဲကွဲးဝဲဒၣ်လၢပယီၤ နီၢ်အ channel အတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ နီၢ်တဲဝဲဒၣ် ခီၣ်သုးရ့ၣ်လၢအအိၣ်သူၣ်လီၤအသးဖဲကၠးအ့စ့ၣ်ကၠံကီၢ်ဆၣ် နီၣ်ဂံၢ် 283 284 32 ခီၣ်သုးရ့ၣ်တဖၣ်မဟါတနံၤ တဲဝဲဒၣ် ဂီၤခီဘူးကဘၣ်6 နၣ်ရံၣ်ဃၣ်ဃၣ် ကညီသိၣ်မှံၤသုးဘူးကအိၣ် 500 ဟဲထီၣ်ဒုးဝဲဒၣ်အီၤ လၢကၠးအ့စ့ၣ်ကၠံ အမုၢ်နုာ်ခီပၤန့ၣ် ပယီၤသုးကီၣ်ကးကရၢ နီၢ်အ channel အလံာ် နီၢ်အလံာ်အလီတဖၣ်ပာ်ဖျါဝဲဒၣ်န့ၣ်လီၤ. နီၢ်တဲဝဲဒၣ်လၢပပှၤန့ၣ် လဲၤထီၣ်ခးအီၤ ဝံၤဘျီန့ၣ် အဝဲကွဲးကဒီးဝဲဒၣ်ဒ်အံၤ နီၢ်တဲဝဲဒၣ်သုးကီၣ်ကးဘိးဘၣ်ရၤလီၤဝဲဒၣ်လၢ သုးကလၢၤအပူၤ နီၢ်သုးခိၣ်မ့ၢ်ဂ့ၤ သုးဖိမ့ၢ်ဂ့ၤ သုးမုၢ်မ့ၢ်ဂ့ၤ နီၢ်တဲဝဲဒၣ်ဒီးပှၤလၢအဟဲအိၣ်ကဒုသ့ၣ်တဖၣ်န့ၣ် နီၢ်ခးဆၢက့ၤဝဲဒၣ်ဒူဒူအဃိ နီၢ်ကညီသုးပာ်ဖှိၣ်သ့ၣ်တဖၣ်န့ၣ် ဘၣ်ဂုၤကဒါက့ၤအလီၢ်ခံန့ၣ်လီၤ. အဝဲန့ၣ်ပယီၤအတၢ်ကစီၣ်လၢအလံာ်အလီ ပာ်ဖျါထီၣ်ဝဲဒၣ်တၢ်ဒုးတဘျီညါအံၤ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. နီၢ်တဲဝဲဒၣ်ပှၤပသုးရ့ၣ်သၢရ့ၣ်န့ၣ်နီၢ် 283 284 32 န့ၣ် ပှၤပခီၣ်ဆၢကဒါက့ၤ နီၢ်ပှၤကညီသုးလၢပာ်ဖှိၣ်ထီၣ်သးဂီၢ်မုၢ်ဂီၢ်ပၤ နီၢ်ကအိၣ်ဝဲဒၣ်အဂၤ 500 ဃၣ်ဃၣ်ညါတဲဝဲဒၣ် နီၢ်ဟဲထီၣ်ခးပှဲၤတၢ်သ့ၣ်တဖၣ်န့ၣ် ပှၤပတြီဆၢကဒါက့ၤအီၤထံၣ်န့ၣ် တဲဝဲဒၣ်လၢတၢ်သူၣ်တဖျၢၣ်ဃီ လၢတၢ်သးတဖျၢၣ်ဃီနီၢ် ပသုးဖိဧါ ပသုးမုၢ်ဧါ ပသုးခိၣ်ဧါ နီၢ်ပသုးဖိဧါ မတၤဒ်လဲၣ်သ့ၣ်ညါဘၣ်နီၢ် ပခးဆၢခးဆၢကဒါက့ၤန့ၣ် ပှၤကီၢ်သူလ့ၤကဲဂုၤလီၤကဒါက့ၤအလီၢ်ခံလၢကၠီၣ်ဖဲရ့တဲဝဲ နီၢ်ကဘီယူၤဟဲတ့လီၤဘၣ်သံအပှၤကဒဲကဒဲဟီန့ၣ် တထံၣ်မးတအဲၣ်ထီၣ်ထးခိၣ်ဘၣ် နီၢ်အဝဲန့ၣ်ပယီၤအတၢ်ကစီၣ် တလီၤဆီလိာ်သးဒီး Russia အတၢ်ကစီၣ်ဘၣ် နီၢ် Ukraine ကဲအီၤဖဲ အဝဲဒၣ်အသုးလီၢ်မံတဖျၢၣ်န့ၣ် နီၢ်ပှၤတယာ်ဝဲပှၤကသံလၢကယၤညါ တဲဝဲဒၣ်တၢ်သံ 60 လီၤ တဲဝဲဒၣ် 60 ဘျဲၣ်လီၤ. အဃိသတးဒီးန့ၣ် အဝဲန့ၣ်နီၢ် တၢ်လၢတၢ်လံၣ်တၢ်လီတကပၤန့ၣ် ပယီၤန့ၣ်မၤဝဲဒၣ် ညီနုၢ် နီၢ်တၢ်ဘၣ်အီၤ ဘျ့ဘၣ်အီၤ နီၢ်တၢ်ညီဘၣ်အီၤ ဒီးတၢ်မုာ်ဘၣ်အီၤန့ၣ်လီၤ. နီၢ်လၢတၢ်လံၣ်တၢ်လီတကပၤန့ၣ် နီၢ်အဝဲန့ၣ်မ့ၢ်ဝဲဒၣ်တနၤညါအံၤ နီၢ်အတၢ်ကစီၣ်လၢအဝဲဒၣ်ဒုးသ့ၣ်ညါတမူတကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. နီၢ်ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.